Okay, ဂီၤနံၤဟါလၢအဂ့ၤ တံၤသကိးခိၣ်နၢ်သရၣ်သမါ ဖိမုၣ်ဖိခွါ သူၣ်စၢ်သးဘီၣ်ခဲလၢာ်နီၤ. မုၢ်တဟါညါအံၤ ပကတဲသကိးတၢ်ဂ့ၢ်တစဲးဖိဒီးပုၢ်ဒ့သရၣ်တဂၤလၢထံလီၢ်ကီၢ်ပူၤ, အဝဲဒၣ်လၢရၤမတံ, အဝဲဒၣ်လၢရၤမတံ ပှၤကိးလၢ မြဝတီ တကပၤ, အိၣ်ဘူးဒီးလ့က့ၤကီးလီၤ. အဃိန့ၣ် ပအဲၣ်ဒိးသံကွၢ်တၢ်ဂ့ၢ်တၢ်ကျိၤလၢအဘၣ်ဃးဝဲဒၣ်ဒီး ဆွ့ၣ်မီတၢ်ဂ့ၢ်ကီမ့ၢ်ဂ့ၤ, လ့က့ၤကီးတၢ်ဂ့ၢ် ဘၣ်မနုၤအဃိဘၣ်ကဲထီၣ်သးသးသဘံၣ်သဘုၣ်မ့ၢ်ဂ့ၤ, ဘၣ်မနုၤအဃိလၢပယီၤဘၣ်လဲၤနုာ်လီၤဃုတၢ်မ့ၢ်ဂ့ၤ, အဃိန့ၣ်န့ၣ် ပကွဲမုာ်အီၤလၢတၢ်တဲသကိးတဘျီအံၤနီၤ. အဃိန့ၣ် အဆိကတၢၢ်ပအဲၣ်ဒိးတဲ ဂီၤလၢအဂ့ၤနီၤ ပုၢ်ဒ့သရၣ်. မ့ၢ်ဂီၤလၢအဂ့ၤ. Okay, တၢ်ဘျုးဒိၣ်မး. ခဲအံၤန့ၣ် ပလၢပဝဲဟီဒုးပအိၣ်လၢကီၢ်ချၢ, ဒီးနဲနမ့ၢ်ပှၤလၢအိၣ်လၢကီၢ်ပူၤအဃိန့ၣ် ပအဲၣ်ဒိးသ့ၣ်ညါ တၢ်ဂ့ၢ်တၢ်ကျိၤပအဲၣ်ဒိး, ဒီးနမ့ၢ်စ့ၢ်ကီးပှၤ ဘၣ်မူဘၣ်ဒါလၢထံလီၢ်ကီၢ်ပူၤဒီး တၢ်လၢနသ့ၣ်ညါတ့ၢ်တဖၣ်န့ၣ် ပဆၢမုၢ်လၢ်လၢနကတဲဘၣ်ပှၤ ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ် ပနၢ်ဟူဘၣ်စ့ၢ်ကီးဝဲ. ဒီးတၢ်ဂ့ၢ်လၢယအဲၣ်ဒိးတဲဟီန့ၣ် ယအဲၣ်ဒိးမ့ၢ်ဆဲးဝဲန့ၣ် အဝဲပပုၢ်ဒ့သရၣ်န့ၣ် အဝဲပကိးညီနုၢ်အီၤလၢကွဲၢ်ကဘီကီၢ်စိနီၤ, ကွဲၢ်ကဘီကီၢ်စိနီၤ, တၢ်ကွဲၢ်ကဘီကီၢ်စိ. အဃိန့ၣ် တၢ်လၢယအဲၣ်ဒိးသံကွၢ်နၤန့ၣ် သၢထံၣ်လီၤ. တၢ်လၢနမ့ၢ်တရှဲဘၣ် နမ့ၢ်အဲၣ်ဒိးတဲအါထီၣ်န့ၣ် ပှၤန့ၣ်တဲသ့. တၢ်လၢတၢတထံၣ်န့ၣ် ယအဲၣ်ဒိးသံကွၢ်နၤ အခီပညီန့ၣ် ဘၣ်မနုၤအဃိတၢ်သဘံၣ်သဘုၣ်ကဲထီၣ်လၢအဝဲန့ၣ် လ့က့ၤကီးလဲၣ်. ဒီးခံထံၣ်တထံၣ်န့ၣ် ဘၣ်မနုၤအဃိလၢပယီၤနုာ်လီၤ ဖဲလါ December 14 သီန့ၣ် ပယီၤလဲၤနုာ်လီၤလဲၣ်. အခီပညီတၢ်လီၢ်တၢ်ကျဲကျါမ့ၢ်ဝဲဒၣ် KNU တၢ်ပၢအဖီလာ်လီၤ, KNU အတၢ်ပၢလီၤ. ဘၣ်မနုၤအဃိအဝဲသ့ၣ်ဟဲနုာ်လီၤဖဲအသးသ့လဲၣ်. ဒီးသၢထံၣ်တထံၣ်န့ၣ် အခီပညီလၢဆွ့ၣ်မီ, ဆွ့ၣ်မီ, ဆွ့ၣ်မီတဂၤန့ၣ် ပထံၣ်ဘၣ်ထီဘိလီၤ. မ့မ့ၢ်လၢဒုၣ်ဒါသံမ့ၢ်ဂ့ၤ ဒုၣ်ဒါမ့ၢ်သံန့ၣ် ယဲယထံၣ်တၢ်ဂီၤန့ၣ် ပှၤဘၣ်ယၤမုာ်ကတၢၢ်လီၤ. လီၤသူၣ်ခုသးခုလီၤ. ဒီးပမ့ၢ်ဘၣ်ကွၢ်လၢဆွ့ၣ်မီ အန့ၣ် ဒုၣ်ဒါမ့ၢ်သံန့ၣ် အဝဲလံာ်ဟဲထီၣ်တဘျီဃီတဘျီဃီလီၤ. အပှၤကလုာ်မ့ၢ်သံန့ၣ် လံာ်တဟဲထီၣ်ဘၣ်. အဃိန့ၣ်န့ၣ် အခဲအံၤန့ၣ် အလံာ်ဟဲထီၣ်ကဒီးလံ လၢတၢ်ပာ်ဒံးပာ်ကမၣ်န့ၣ် ဖျါလၢပပာ်ဒံးပာ်ကမၣ်ဒီးပဖိပလံၤလၢထံလီၢ် အဝဲပတၢ်ပၢၢ်ဆၢခိၣ်နၢ် သုးမုၢ်သံၣ်ဘိသ့ၣ်တဖၣ် ဒ်သိးဂၤဒ်သိးအဲၣ်တၢ်ဒုးတၢ်ယၤလီၤ. အဃိန့ၣ် ပအဲၣ်ဒိးသံကွၢ်နၤဆိတၢ်ဂ့ၢ်သၢဘီန့ၣ် ဒီးအဂၤမ့ၢ်အိၣ်လၢနမ့ၢ်အဲၣ်ဒိးတဲအါထီၣ်န့ၣ် ပှၤတဲသ့. တၢ်ဂ့ၢ်တၢတဘီန့ၣ် ယအဲၣ်ဒိးသံကွၢ်နၤ ဘၣ်မနုၤအဃိလၢလ့က့ၤကီးန့ၣ် ဘၣ်မနုၤအဃိတၢ်သဘံၣ်သဘုၣ်ကဲထီၣ်လၢ တၢ် အဝဲန့ၣ် ပယီၤသုးမီၤစိရိၤဒီး ပ KNLA ဒီး KNDO ဒီး PDF ဖိသ့ၣ်တဖၣ်လဲၣ်မး တဲပျီပှၤတကဲမးနီၤ. မ့ၢ်အခီပညီဘၣ်ဃးတၢ်ဂ့ၢ်ဝဲန့ၣ် အဖီခိၣ်န့ၣ်အီၤဒ်န့ၣ် ပမ့ၢ်က့ၤကွၢ်ကဒါက့ၤလၢအပူၤကွံာ်န့ၣ် တမ့ၢ်လၢတၢ်ကဲထီၣ်သးန့ၣ်ခဲနံၣ်အံၤဘၣ်. အဝဲသ့ၣ်န့ၣ်အိၣ်ဒီးအတၢ်ကတဲာ်ကတီၤအတၢ်သမံသမိး, အဝဲသ့ၣ်အိၣ်ဒီးတၢ်ကတဲာ်ကတီၤတၢ်သမံသမိး, အဝဲသ့ၣ်ကွၢ်ဟုၣ်အဝဲဒၣ်လ့က့ၤကီးဝဲအံၤန့ၣ် ဖးယံာ်လံ. ဘၣ်မနုၤဒီးပမ့ၢ်ကွၢ်ကဒါက့ၤလ့က့ၤကီးန့ၣ် အဝဲဘၣ်ဝဲဒၣ် ဗျူဟာ တခါ, ဘၣ်ဃးလီၢ်ကဝီၤတခါ လၢအခီပညီ လၢပှၤလၢအနုာ်လီၤဝဲဒၣ် CDM မ့ၢ်ဂ့ၤ, ပှၤလၢအဂဲၤလိာ်ဝဲဒၣ်လၢ အဝဲဒၣ် ကီၢ်ပယီၤဒီတဘ့ၣ် အခီပညီန့ၣ် တၢ်မုာ်တၢ်ခုၣ်အဂီၢ်မ့ၢ်ဂ့ၤ, လၢအထီဒါဝဲဒၣ်သုးမီၤစိရိၤတဖုန့ၣ် အခီပညီန့ၣ် ဟဲအိၣ်ကဒုအလီၢ်တခါ အဝဲန့ၣ်န့ၣ် ပယီၤန့ၣ်န့ၣ် အဝဲသ့ၣ်န့ၣ် အခီၣ်ထံးန့ၣ် အဝဲသ့ၣ်တသ့ၣ်ညါဘၣ်, တသ့ၣ်ညါဘၣ်, တသ့ၣ်ညါဘၣ် အခီပညီစံးတၢ်န့ၣ်န့ၣ် အိၣ်ဒၣ်လၢအဝဲသ့ၣ် ဒ်သိးဝဲဒၣ်ဒီး ကန့ၢ်ဒီးတၢ်ဂ့ၢ်တၢ်ကျိၤအဂီၢ်န့ၣ်န့ၣ် အဝဲသ့ၣ်မၤသကိးတၢ်ဒီး ပှၤလၢအဘၣ်မူဘၣ်ဒါလၢ ပကတဲလၢဒူပျၢ်ယၤကီၢ်ရ့ၣ် ပှၤလၢ ဘၣ်အခိၣ်အနၢ်သ့ၣ်တဖၣ်န့ၣ်န့ၣ် ဘၣ်မနုၤဃိလဲၣ် တၢ်လၢလ့က့ၤကီးန့ၣ်န့ၣ် မၠၣ်ဝတံၣ်ကီၢ်ရ့ၣ်န့ၣ်န့ၣ် အဝဲမ့ၢ်စ့ၢ်ကီးဝဲဒၣ်လီၢ်ကဝီၤတကဝီၤလၢ အဝဲအိၣ်ဝဲဒၣ်လၢဒူပျၢ်ယၤကီၢ်ရ့ၣ် အတၢ်ပၢ အတၢ်ဆှၢအဖီလာ်တခါစ့ၢ်ကီး. နာ်က့န့ၣ်န့ၣ် ပခိၣ်ပနၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်ကတဲဝဲဒၣ်ဒူဒူ လၢတၢ်လီၢ်ဝဲအံၤန့ၣ် မ့ၢ်ဝဲဒၣ်အိၣ်ဝဲဒၣ်လၢအဝဲသ့ၣ်တၢ်ပၢတၢ်ဆှၢအဖီလာ်န့ၣ်န့ၣ် အဝဲသ့ၣ်တဲဝဲဒၣ်ဒူဒူ တဲဝဲဒၣ်တဘူၣ်ဘၣ်. ဘၣ်မနုၤဃိတဲဝဲဒၣ်ဒူဒူတဘူၣ်ဘၣ်လဲၣ်န့ၣ် ဒ်သိးဝဲဒၣ် အဝဲဒၣ်ပဖါတံၢ် ပဖုကီၢ်ရ့ၣ်ခိၣ် ဒူပျၢ်ယၤကီၢ်ရ့ၣ်ခိၣ် ဒ်သိးဝဲဒၣ်အပာ်ဖျါထီၣ်ဝဲဒၣ်လံာ်အသိးန့ၣ်န့ၣ် အဝဲဒၣ်မ့ၢ်ဝဲဒၣ် သ့ၣ်ၡ့ ဒီးအဝဲဒၣ်ပဖု အဝဲမူတူစံးဖိ အတၢ်ရဲၣ်တၢ်ကျဲၤအဖီခိၣ်ဒီးတၢ်လီၢ်ဝဲအံၤန့ၣ်ကဲထီၣ်လီၤန့ၣ်န့ၣ် အခီပညီန့ၣ် အဝဲသ့ၣ်ကပာ်ဖျါဝဲဒူန့ၣ် ပာ်ဖျါဝဲဒၣ်တဘူၣ်ဘၣ်. အဖီခိၣ်န့ၣ်ဟီဒ်န့ၣ် အခီပညီန့ၣ် တၢ်မ့ၢ်ကဲထီၣ်သးတမံၤမံၤ လၢတၢ်သဘံၣ်သဘုၣ်မ့ၢ်ကဲထီၣ်သးတမံၤမံၤ အဖီခိၣ်န့ၣ် အဝဲသ့ၣ်ကဘၣ်ဟံးမူဒါန့ၣ် အဝဲသ့ၣ်ဟံးမူဒါတဘူၣ်ဘၣ်. လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်န့ၣ် ပမ့ၢ်ကွၢ်ကဒါက့ၤ ဘၣ်ဃးဒီးလ့က့ၤကီး အတၢ်ဂ့ၢ်ဟီဒ်န့ၣ် ပယီၤန့ၣ်န့ၣ် သုးမီၤစိရိၤလၢ အခီပညီန့ၣ် အပၢန့ၢ်ဆူၣ်န့ၢ်ကမီၤတဖုန့ၣ်န့ၣ် အဝဲသ့ၣ်ကွၢ်ဟုၣ်ဃာ်ဝဲ ဒီးတမ့ၢ်ထဲလၢ အဝဲသ့ၣ်ကစၢ်ဒၣ်ဝဲ အဝဲသ့ၣ်ဟဲမၤဒၣ်အတၢ် ဒီးအဝဲသ့ၣ်ကဟဲဃုသ့ၣ်ညါန့ၣ်မး အဝဲသ့ၣ်ကဘၣ်န့ၢ်တၢ်ပျဲလၢ ပ အခီပညီန့ၣ် ပ အခီပညီန့ၣ် သုးက့ဃု ဒီးဒူပျၢ်ယၤကီၢ်ရ့ၣ် ပှၤဘၣ်မူဘၣ်ဒါအဖီခိၣ်အအိၣ်မ့ၢ်န့ၢ်ဘၣ်ဒီး အဝဲသ့ၣ်ဟဲနုာ်လီၤဝဲဒၣ်န့ၣ်လီၤ. အခီပညီန့ၣ် ပှၤကိးဂၤဒဲးသ့ၣ်ညါလီၤတၢ်ဂ့ၢ်ဝဲန့ၣ် မ့တမ့ၢ်ဘၣ်လၢအခီပညီ အဝဲသ့ၣ်န့ၢ်ခွဲး ဒီးန့ၢ်တၢ်ပျဲ လၢကဟဲနုာ် ပမ့ၢ်ကွၢ်ဒၣ်က့ၤလၢအပူၤကွံာ်ဖးယံာ်လံ 2 လါ 3 လါ 4 လါ 5 လါ န့ၣ် အခီပညီန့ၣ် အဝဲသ့ၣ်ဟဲဃုသ့ၣ်ညါဒၣ်န့ၣ်န့ၣ် အဝဲ မ့ၢ်တန့ၢ်ဘၣ်တၢ်ခွဲး မ့ၢ်တန့ၢ်ဘၣ်တၢ်ပျဲ လၢအခီပညီန့ၣ် ဒူပျၢ်ယၤကီၢ်ရ့ၣ် ဒီးမ့တမ့ၢ်ဘၣ်လၢ သုးက့ဃု ပှၤမူဘၣ်ဒါသ့ၣ်တဖၣ်ဟ့ၣ်အဝဲသ့ၣ်တၢ်ပျဲဘၣ်န့ၣ် ပှၤလၢန့ၣ်ဆိန့ၢ်ကမီၤဖဲတၢ်လီၢ်တကဝီၤန့ၣ်မ့ၢ် ယအဲၣ်ဒိးတဲန့ၣ် တမ့ၢ်လၢယအဲၣ်ဒိးတဲလၢသုးက့ဃုဒီတဘ့ၣ်ဘၣ်, တမ့ၢ်လၢယအဲၣ်ဒိးတဲလၢဒူပျၢ်ယၤကီၢ်ရ့ၣ်ဒီတဘ့ၣ်ဘၣ်, ပှၤလၢန့ၣ်ဆိန့ၢ်ကမီၤ ဖဲတၢ်လီၢ်တကဝီၤန့ၣ် မ့ၢ်တပျဲအဝဲသ့ၣ်ဘၣ်န့ၣ် အဝဲသ့ၣ်ကဟဲနုာ်လီၤအဂီၢ်ဝဲန့ၣ် ဟဲနုာ်လီၤဝဲတသ့ဘၣ်, ဒီးဟဲနုာ်လီၤဝဲတန့ၢ်ဘၣ်. ခီလၢပှၤတဖၣ်န့ၣ်ပျဲအီၤ ဒီးဟဲနုာ်လီၤဝဲ ဒီးကၢ်သိးဝဲဒၣ်ပှၤတဲဝဲဒၣ်လၢညါခါ မ့ၢ်ဧါ, အခီပညီန့ၣ် ပှၤဟဲနုာ်လီၤလၢနဟံၣ် ဒီးပှၤသ့ၣ်ညါဝဲဒၣ်လၢနတၢ်ဂံၢ်စၢ်ဘါစၢ်အဖီခိၣ်ဒီး ပှၤဟဲနုာ်လီၤကယီကယီ ကယီကယီ ဒီးအဝဲသ့ၣ်ဟဲသမံသမိးဝဲ ဒီးဟဲသံကွၢ်ဝဲ ဒီးအဝဲသ့ၣ်မၤနီၣ်မၤဃါဝဲ ကၢ်သိးဝဲဒၣ် အခီပညီသုးမီၤစိရိၤသ့ၣ်တဖၣ်န့ၣ် အခီပညီသုးတဖၣ်န့ၣ် ဟဲမၤနီၣ်မၤဃါဝဲ အဖီခိၣ်န့ၣ် အဝဲသ့ၣ်ဟံးဃာ်ဝဲပှၤမံၤဝံၤလၢာ်လံ ဖဲဘၣ်န့ၣ်န့ၣ် မတဂၤမတဂၤ ကၠီၤသူဝဲကၠီၤဝါ လၢအဝဲသ့ၣ်သးနယါအိၣ်ဝဲန့ၣ် ကၠီၤသူဝဲသးကၠီၤဝါ လၢအခီပညီန့ၣ် အဝဲသ့ၣ်ကဘၣ်ဃုသ့ၣ်ညါအါထီၣ်အဂ့ၢ်န့ၣ် အဝဲသ့ၣ်အိၣ်ဒီးအတၢ်ကွဲးနီၣ်ကွဲးဃါလီၤတံၢ်လီၤဆဲးလီၤ. လၢအပူၤကွံာ် 5 လါ 6 လါလၢအဝဲသ့ၣ်ဟဲသမံသမိးဝဲ အဝဲန့ၣ်န့ၣ် ပှၤတနီၤနီၤဘၣ်သ့ၣ်တပာ်သူၣ်ပာ်သးဘၣ်. ခီဖျိတၢ်ဂ့ၢ်ဝဲန့ၣ်အဖီခိၣ်န့ၣ်န့ၣ် ပမ့ၢ်ကွၢ်ဒၣ်က့ၤဖဲမဟါကၢၤန့ၣ်န့ၣ် အခီပညီန့ၣ်န့ၣ် ပ ကီၢ်သူလ့ၤသုးမုၢ်ဒိၣ်န့ၣ်န့ၣ် အဝဲသ့ၣ်မ့ၢ်န့ၢ်ဘၣ်ဖုးတၢ်ခွဲးတၢ်ယာ်လၢခိၣ်နၢ်လၢန့ၣ်စိန့ၢ်ကမီၤလၢဒူပျၢ်ယၤကီၢ်ရ့ၣ်အပူၤ လၢဟ့ၣ်စိဟ့ၣ်ကမီၤအဝဲသ့ၣ်လၢလၢပှဲၤပှဲၤလၢကဒီသဒၢဝဲဒၣ်တၢ်ဒ်အံၤသုတကဲထီၣ်သးတဂ့ၤအဂီၢ်န့ၣ်န့ၣ် အဝဲသ့ၣ်ဒီသဝဲဒၢဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤလၢအသ့ၣ်ညါထွဲတၢ်ဂ့ၢ်လၢပယီၤကဟဲနုာ်လီၤလၢ လ့က့ၢ်ကီၢ်ပူၤအံၤန့ၣ် ပှၤလၢအခိၣ်အနၢ်အဒိၣ်အထီလၢဒူပျၢ်ယၤကီၢ်ရ့ၣ်လၢသုးက့ဃုပူၤန့ၣ် အဝဲသ့ၣ်သ့ၣ်ညါဝဲ အဝဲသ့ၣ်သ့ၣ်ညါဝဲ ဘၣ်မနုၤဃိလဲၣ် အဝဲသ့ၣ်ထီဘိန့ၣ်အိၣ်ဒီးတၢ်ဆဲးကျိးလၢပယီၤပဒိၣ်သ့ၣ်တဖၣ်န့ၣ်အအိၣ်လီၤ. ပယီၤလၢကဟဲနုာ်မၤတရီတပါ ဒီးကဟဲနုာ်လီၤဖီၣ်ဝဲဒၣ်ပှၤလၢ အခီပညီန့ၣ် အနုာ်လီၤလၢ CDM မ့ၢ်ဂ့ၤ ပှၤလၢအဂဲၤလိာ်လၢကီၢ်ပယီၤတၢ်မုာ်တၢ်ခုၣ်လၢထံရူၢ်ကီၢ်သဲး လၢကကဲထီၣ်တၢ်မုာ်တၢ်ခုၣ်လၢထံရူၢ် အခီပညီန့ၣ် တၢ်မုာ်တၢ်ခုၣ်လၢကီၢ်ပယီၤဒီတဘ့ၣ်အဂီၢ်မ့ၢ်ဂ့ၤန့ၣ် အခီပညီန့ၣ် အဝဲသ့ၣ်ကဟဲနုာ်လီၤဖီၣ်န့ၣ် ပှၤသ့ၣ်ညါဝဲ ဘၣ်ဆၣ်သနာ်က့န့ၣ် ပှၤတဒုးသ့ၣ်ညါဝဲဒၣ် အဝဲဒၣ်ပကီၢ်သူလ့ၤသုးမုၢ်ဒိၣ်ဘၣ်. အခီပညီန့ၣ် တုၤမ့ၢ်လၢပယီၤန့ၣ် အဝဲသ့ၣ်ဟဲနုာ်လီၤန့ၣ် အဝဲသ့ၣ်ဟဲနုာ်လီၤတၢ်ခူသူၣ်အပူၤလီၤ. ဟဲနုာ်လီၤလၢတၢ်ခူသူၣ်ပူၤ ဘၣ်ဆၣ်သနာ်က့ ခိၣ်နၢ်လၢအဒိၣ်အထီလၢကီၢ်သူလ့ၤအပူၤ လၢကီၢ်ရ့ၣ်အပူၤ လၢဒူပျၢ်ယၤကီၢ်ရ့ၣ်အပူၤန့ၣ် အဝဲသ့ၣ်သ့ၣ်ညါထွဲ ဘၣ်ဆၣ်သနာ်က့န့ၣ် အဝဲသ့ၣ်ဆိကမိၣ်ဝဲဒၣ်လၢ ပယီၤန့ၣ်န့ၣ် ကဟဲနုာ်လီၤ ဝံၤလီၤန့ၣ် ကဟဲဖီၣ်ဝဲဒၣ် ပှၤလၢ အခီပညီန့ၣ် အနုာ်လီၤ CDM မ့ၢ်ဂ့ၤ ပှၤလၢအထီဒါကီၢ်ပယီၤပဒိၣ်မ့ၢ်ဂ့ၤ ဝံၤလီၤန့ၣ် အဝဲသ့ၣ်ဆိကမိၣ်ဒၣ်လၢ ပြဿနာ န့ၣ် ကရှင်းလီၤ ပြဿနာ န့ၣ် ကဝံၤဖဲန့ၣ်လီၤ. လီၤဂ့ၤန့ၣ် ပယီၤန့ၣ် ကဟးထီၣ်ဒီးကက့ၤလၢကစၢ်ဒၣ်ဝဲ အသနာ်က့ ကက့ၤကၠီၤဝဲဒၣ်ပှၤလၢအဝဲသ့ၣ်လိၣ်ဘၣ်ဝဲသ့ၣ်တဖၣ်န့ၣ်လီၤ. အဝဲသ့ၣ်ဆိကမိၣ်ဝဲဒၣ်ဒ်န့ၣ် ဘၣ်ဆၣ်သနာ်က့န့ၣ်န့ၣ် ကမျၢၢ်လၢ သုးမုၢ်သံၣ်ဘိလၢ ခီပညီန့ၣ် ခိၣ်နၢ်သိၣ်ဒူလၢ အတဆီၣ်ထွဲဝဲဒၣ် ပှၤလၢအန့ၢ်စိန့ၢ်ကမီၤလၢ ဒူပျၢ်ယၤကီၢ်ရ့ၣ်သ့ၣ်တဖၣ်န့ၣ်အိၣ်ဝဲ လၢခံမးန့ၣ် အဝဲသ့ၣ်သ့ၣ်ညါဒၣ်က့ၤတၢ်ဂ့ၢ်ဝဲအဖီခိၣ်န့ၣ်န့ၣ် အခဲအံၤန့ၣ် ပကနၢ်ဟူဘၣ်တၢ်ကစီၣ်လၢ ပှၤအိၣ်ခိးတ့ၢ်ကဒါက့ၤ ပယီၤလၢကဟးထီၣ်ဒၣ်က့ၤလၢလ့က့ၢ်ကီးအဂီၢ်န့ၣ်န့ၣ် အဝဲသ့ၣ်ဟးထီၣ်ဝဲဒၣ်တပၢၢ်လီၤ. အဖီခိၣ်န့ၣ်န့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲ ဘၣ်မနုၤဃိတၢ်ဒုးတၢ်ယၤကဲထီၣ်လဲၣ်န့ၣ် ခီဖျိလၢ ပယီၤသ့ၣ်တဖၣ်အံၤန့ၣ် ခီပညီဒုၣ်ဒါ သုးမီၤစိရိၤသ့ၣ်တဖၣ်အံၤန့ၣ် ခီဖျိလၢ ပဒူပျၢ်ယၤအပူၤ ခီဖျိလၢပသုးက့ဃုအပူၤန့ၣ် ပှၤလၢအတတူၢ်လိာ်ဝဲဒၣ်သုးမီၤစိရိၤသ့ၣ်တဖၣ်အံၤအိၣ်အဃိန့ၣ်န့ၣ် အခီပညီန့ၣ်န့ၣ် တၢ်ဒုးတၢ်ယၤအံၤန့ၣ် ကဲထီၣ်လီၤ. မ့ၢ်တၢ်ဘျုးဒိၣ်မး ဒီးသရၣ်အဂၤတထံၣ်န့ၣ် ယအဲၣ်ဒိးသံကွၢ်နၤလၢ အဝဲန့ၣ် ဘၣ်ဃးဒီးဆွ့ၣ်မီန့ၣ် မ့မ့ၢ်လၢပပှၤကလုာ်ဘၣ်ကီဘၣ်ခဲဘၣ်နးဘၣ်ဖှီၣ် ဒီးဘၣ်ထံးဘၣ်ဒိလၢဒုၣ်ဒါပယီၤသုးမီၤစိရိၤဟဲခးလၢကဘီယူၤမ့ၢ်ဂ့ၤမတၤန့ၣ် ပတထံၣ်အ statement ဟးထီၣ်နီတဘ့ၣ်ဘၣ် တကွဲးလံာ်နီတဘျီဘၣ်. တၢ်မၤသံနီၢ်မုၢ်နီၢ်မ့ၢ်ဂ့ၤ, တၢ်မၤသံစီၤအိၣ်မူမ့ၢ်ဂ့ၤ, တၢ်မၤသံဟံၣ်ဖိဃီဖိလၢ ပှၤလဲၤဟံးန့ၢ်ဆိအစဲးကၢၤဒီးခးသံအီၤဒီဒၢးမ့ၢ်ဂ့ၤ, ပတထံၣ်အကွဲးလံာ်ကွဲးလၢအတဲတၢ်နီတမံၤဘၣ်, ပသးဘၣ်ဒိဒိၣ်မး. အဃိန့ၣ် တၢ်လၢယအဲၣ်ဒိးတဲအီၤန့ၣ် ထီဘိန့ၣ် ဆွ့ၣ်မီန့ၣ် အလံာ်ဘၣ်ဟးထီၣ်ဖဲပယီၤမ့ၢ်သံ, ဒီးမ့ၢ်တဲတၢ်ကတိၤလ့က့ၤကီးမးန့ၣ် ပှၤခးသံပယီၤ 20 ဘျဲၣ်, နီၢ်ဝဲဖီ, နီၢ်န့ၣ် ပဘၣ်ကွၢ်လၢခံသီတီၤန့ၣ် ပသ့ၣ်ညါလၢအသံ 50 ဘျဲၣ်, ဒီးပှၤဖီၣ်န့ၢ် 20 ဘျဲၣ်, အဃိန့ၣ်န့ၣ်ဒီး အိၣ်ဒီးလၢအပူၤကွံာ်တဘျီဒီး ပှၤလဲၤထီၣ်န့ၢ်တၢ်လီၢ် အဝဲမၢပှၤအါကဒါက့ၤကျိ ပှၤသုးဖိသ့ၣ်တဖၣ်လဲၤဒီးသးသူၣ်ဖှံသးညီ လဲၤခးန့ၢ်ဒုၣ်ဒါတၢ်လီၢ်ဘျီဒီး မၤန့ၢ်ကျိမၤန့ၢ်ဝၣ်ဟဲက့ၤကၠီၣ်ဘျီ ဆွ့ၣ်မီမၢပှၤက့ၤဟ့ၣ်ကဒါက့ၤ က့ၤဟ့ၣ်ကဒါက့ၤကျိန့ၣ် ယသ့ၣ်ညါခံဘျီ လၢညါခီတဘျီန့ၣ် လၢ KNDO မၤန့ၢ်ဝဲကျိဖုၣ်ခံခိၣ် လၢတၢ်မဲာ်ချံဟဲနုာ်ဝဲဒၣ်လၢတၢ်ပၢၢ်ဆၢမုၢ်နံၤဧါ နံၣ်ထီၣ်သီဧါ တခါန့ၣ် ပှၤက့ၤအါန့ၣ် အဝဲန့ၣ်ဆွ့ၣ်မီနဲၣ်လီၤ. ဒီးခံဘျီတဘျီဒီး ဖဲပှၤလဲၤထီၣ်န့ၢ်တၢ်လီၢ်ဒီး ပှၤမၤန့ၢ်ကျိန့ၣ် ဆွ့ၣ်မီမၢပှၤက့ၤဟ့ၣ်ပယီၤ ဒီးတၢ်တဝီအံၤစ့ၢ်ကီးန့ၣ် ယအဲၣ်ဒိးသံကွၢ်န့ၣ် မ့ၢ်နဲနတၢ်ဆိကမိၣ်တဂၤမ့ၢ် ပပှၤသုးမုၢ်သံၣ်ဘိလၢအသူၣ်ဆူၣ်သးဂဲၤလၢအတြီဆၢအထံဖိကီၢ်ဖိဒီး ဒုးအဲၣ်ဒိးမၤန့ၢ်ကညီတဘၣ်ပယီၤတဘၣ်ဒီး အဲၣ်ဒိးဒုးန့ၢ်ကညီ အဝဲ ပကစၢ်ကပၢလီၤဒီးဝဲသးအဂီၢ်န့ၣ် ပသိၣ်ဒူသ့ၣ်တဖၣ်န့ၣ် မၤန့ၢ်ကျိဝဲလၢန့ၣ် နဲနထံၣ်ဒ်လဲၣ် မ့ၢ်ဆွ့ၣ်မီကထုးထီၣ်ဒ်လံာ်လၢက့ၤဟ့ၣ်ဂ့ၤပယီၤဧါ. မ့တမ့ၢ်ဟီန့ၣ် အခီပညီခဲန့ၣ် ပယီၤန့ၣ် ပထံၣ်လၢတၢ်ပံးဃာ်ကျဲတံာ်တာ်ဆွံလံ က့ၤဟးထီၣ်တသ့နီတပူၤဘၣ်. အဃ့ခွဲးလံ အဃ့ခွဲးလံ အခီပညီကဟးထီၣ်ဝံၤ နာ်က့န့ၣ် ပသ့ၣ်ညါလၢပ KNLA KNDO ဒီး PDF သ့ၣ်တဖၣ် ပံးတံာ်အကျဲလၢာ်ကၠီလံ ဟးထီၣ်တသ့အဃိန့ၣ် မ့ၢ်ဆွ့ၣ်မီကထုးထီၣ်စ့ၢ်ကီးလံာ်တဘ့ၣ်လၢ အခီပညီကပျဲမၢအီၣ်ဟိထီၣ်ကျဲဒ်န့ၣ်ဧါ ကဟ့ၣ်ဝဲဒၣ် တၢ်ဆီၣ်သနံးလၢအဝဲန့ၣ် ဒ်သိးသုးခိၣ် အဝဲန့ၣ်ထူစ့ဖိမ့ၢ်ဂ့ၤ ဘူၣ်ကၠီၣ်နံၣ်မ့ၢ်ဂ့ၤ တဲလီၤပှၤတကျါန့ၣ်မ့ၢ် နဲနဆိကမိၣ်က့ၤဧါ. ဒီးအဃိန့ၣ် လၢလံာ်တဘ့ၣ်အဖီခိၣ် ယထံၣ်လၢ ပာ်ဒ့ၣ်ပာ်မးတခီတၢတၢ်လၢပသုးသိၣ်ဒူလၢ ပှၤလၢအလဲၤခးတၢ်သ့ၣ်တဖၣ်န့ၣ် အဖျါသးလၢပှၤလၢအအဲၣ်တၢ်ဒုးတၢ်ယၤ နီၢ်နီၢ်ဒ်ယဲယထံၣ်တဂၤလၢတမ့ၢ်အဲၣ်ဒုးတၢ်ယၤဘၣ်, မ့ၢ်ဝဲဒၣ်လၢတၢ်တခါလၢ တၢ်ဟဲမၤပှၤအဃိန့ၣ် ပကဘၣ်ဒီသဒၢလီၤပသးအဂီၢ်လီၤ. အဃိန့ၣ် သရၣ်ဝံသးစူၤ နကတဲက့ၤပှၤလၢခံကတၢၢ်တထံၣ်လၢအမ့ၢ်ဝဲဒၣ်လံာ် statement တဘ့ၣ်န့ၣ်အဂ့ၢ်ဒီး သိၣ်ဒူအတၢ်ကွဲးလံာ်ဖီခိၣ်န့ၣ် ဖျါသးလၢပာ်ဒ့ၣ်ပာ်မးပကစၢ်သိၣ်ဒူမး. မ့ၢ်အခီပညီ မ့ၢ်တၢ်ဘျုးနီၤ, ယဆိကမိၣ် ယကတဲတၢ်ဂ့ၢ်ခံထံၣ် တၢ်တတၢတထံၣ်အီၤဒ်န့ၣ် ဘၣ်ဃးဒီး statement တဘ့ၣ်န့ၣ် နီၢ်ကီၢ်အီၤဒ်န့ၣ် statement အီၤဒ်န့ၣ် ပတမုၢ်လၢ်လၢ အဝဲထုးထီၣ်လံာ်ဒ်န့ၣ် ပတမုၢ်လၢ်လၢ ကမ့ၢ်လံာ်ဒ်အံၤဘၣ်. နီၢ်ကီၢ်အီၤဒ်န့ၣ် လၢပဝဲဒၣ်ပပှၤကမျၢၢ်အပတီၢ် ပမုၢ်လၢ်လၢအဝဲကထုးထီၣ် statement လၢ ပယီၤလၢအလဲၤနုာ်လီၤဆူၣ် ဖီၣ်ဆူၣ်န့ၢ်ပှၤလၢအဂဲၤလိာ်တၢ်လၢတၢ်မုာ်တၢ်ခုၣ်သ့ၣ်တဖၣ်အဂီၢ် လၢကီၢ်ပယီၤဒီတဘ့ၣ်ညါအဂီၢ်န့ၣ်န့ၣ် ပမုၢ်လၢ်လၢအဝဲကထုးထီၣ် statement လၢ သုးမီၤစိရိၤလဲၤဟံးန့ၢ်ဆူၣ်လဲၤဖီၣ်ဆူၣ်တဖၣ်ဒီး ကပျၢ်ကွံာ်ဝဲဒၣ် ပှၤသ့ၣ်တဖၣ်အံၤ ဒီးကဟးထီၣ်ဝဲဒၣ်ကစုဒု ပမုၢ်လၢ် statement ဒ်န့ၣ် ဘၣ်ဆၣ်သနာ်က့န့ၣ် လံာ်လၢအဝဲကွဲးဝဲန့ၣ်န့ၣ် တမ့ၢ်ဒ်န့ၣ်ဘၣ်. အဝဲကွဲးဝဲဒၣ်လံာ်န့ၣ် အခီပညီလီၤယါသီဝဲဒၣ်ပှၤလၢအအဲၣ်ဝဲဒၣ် အခီပညီန့ၣ် တၢ်ဒုးတၢ်ယၤ သ့ၣ်တဖၣ်န့ၣ်န့ၣ် အခီပညီန့ၣ်န့ၣ် အဖီခိၣ်န့ၣ်အဃိန့ၣ် တၢ်ဒုးတၢ်ယၤကဲထီၣ်လီၤ. အခီပညီန့ၣ် လံာ်ဝဲန့ၣ်အဖီခိၣ်န့ၣ်န့ၣ် တၢ်လၢအဝဲကပာ်ဒ့ၣ်ပာ်ကမၣ်ဝဲဒၣ် သုးမီၤစိရိၤလၢလဲၤနုာ်လီၤလၢနဟံၣ်ပူၤနီတစဲးဒံး နဆိကမိၣ်ကွၢ် အလံာ်လၢနဟံၣ်ပူၤ ဒီးလဲၤဖီၣ်န့ၢ်ဆူၣ်နဖိနမါ, လဲၤဖီၣ်န့ၢ်ဆူၣ်နဖိနလံၤ, ဒီးလဲၤတီၢ်သံနဖိနလံၤ, အန့ၣ်န့ၣ်မးန့ၣ်န့ၣ် နကတဲဒ်လၢ ပှၤလၢအခီပညီန့ၣ် အတအဲၣ် ပှၤလၢအခီပညီန့ၣ် ပသုးမုၢ်ဒိၣ်သ့ၣ်တဖၣ်လၢ အခီပညီန့ၣ် ကထီဒါက့ၤ အဝၤလၢအဟဲနုာ်လီၤန့ၢ်ဆူၣ်လၢဟီၣ်ကဝီၤပူၤသ့ၣ်တဖၣ်န့ၣ် ကနီၣ်ဟးထီၣ်ကွံာ်အဂီၢ်န့ၣ် လဲၤပာ်ဒ့ၣ်ပာ်မၣ်အီၤန့ၣ် တသ့ဘၣ်. အခီပညီ နမ့ၢ်တခီဆၢကဒါက့ၤအီၤလၢတၢ်စုဆူၣ်ခီၣ်တကး, နမ့ၢ်တခီဆၢကဒါက့ၤလၢ တၢ်ဒုးတၢ်ယၤသနူဘၣ်န့ၣ်န့ၣ် နကဘၣ်လဲၤဒိးလီၤနကိး, နကဘၣ်လဲၤ အခီပညီတူၢ်သံနသးလၢ အခီပညီန့ၣ် ပယီၤသုးတဖၣ်အမဲာ်ညါန့ၣ် အခီပညီတၢ်တခါန့ၣ် အဝဲကဘၣ်ဆိကမိၣ်ဝဲ အခီပညီန့ၣ်န့ၣ် အဝဲတထုးထီၣ်လံာ်ဒ်န့ၣ်ဘၣ်. နီၢ်ကီၢ်တၢ်လၢပမုၢ်လၢ်အီၤဒ်န့ၣ် လၢလံာ်က့ၢ်ကီးပူၤလၢလဲၤဖီၣ်န့ၢ်ဆူၣ်ပှၤကညီအဂၤ 50, 60 သ့ၣ်တဖၣ်န့ၣ်န့ၣ် ဒီးကဘၣ်ပျၢ်ကွံာ်ဝဲ အခီပညီပှၤသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢ အတၢ်ကမၣ်တအိၣ်နီတမံၤဘၣ်, ဒီးမ့ၢ်ပှၤသ့ၣ်တဖၣ်လၢ အဂဲၤလိာ်ဝဲဒၣ်လၢကီၢ်ပယီၤတၢ်မုာ်တၢ်ခုၣ်ဒီတဘ့ၣ်ညါအဂီၢ်န့ၣ် အခီပညီန့ၣ် အဝဲသ့ၣ်ကဘၣ်ဆိၣ်ဂ့ၤဆဲးမစံး ကဘၣ်ပျၢ်ကွံာ်ဝဲလီၤန့ၣ်န့ၣ် လံာ်န့ၣ်တဖျါထီၣ်ဒ်န့ၣ်ဘၣ်. ကၢ်သိးဝဲနတဲမုၢ်ကီးန့ၣ်န့ၣ် ဒီးလံာ်န့ၣ်ဖျါဝဲဒၣ်လၢအခီပညီန့ၣ်န့ၣ် လီၤယါသိးပဝဲကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ်န့ၣ် ဃုထီၣ်တၢ်သဘံၣ်သဘုၣ်, တၢ်သဘံၣ်သဘုၣ်အခီၣ်ထံးခီၣ်ဘိန့ၣ် ကၢ်သိးယတဲမုၢ်ကီးန့ၣ်န့ၣ် တမ့ၢ်ဟဲစးထီၣ်သးလၢတၢ်ဒုးတၢ်ယၤ အခီပညီတၢ်ဒုးကဲထီၣ်သးလၢလံာ်က့ၢ်ကီးဝဲန့ၣ် တမ့ၢ်လၢပပှၤကလုာ် တမ့ၢ်လၢပသုးမုၢ်သံၣ်ဘိ တမ့ၢ်လၢပကီၢ်သူလ့ၤသုးမုၢ်ဒိၣ် ဒီးပ KNLA သုးမုၢ်ဒိၣ် လဲၤစးထီၣ်ဆိအီၤဘၣ်. အဝဲကဘၣ်သ့ၣ်ညါဝဲ အထုးထီၣ် statement ဝဲန့ၣ် ခီဖျိလၢ ပှၤဟဲမၤသဘံၣ်သဘုၣ်ပဟီၣ်ကဝီၤခဲအံၤန့ၣ် ပပှၤကမျၢၢ်ဘၣ်ဃ့ၢ်မှံဟးဖျိးလၢအကထိ ဒီးဟဲကထံၣ်ဘၣ်လီၤလၢတၢ်ဂီၤပူၤန့ၣ်န့ၣ် ဟဲဃ့ၢ်ဃီၤလၢမၠၣ်ဝတံၤကီၢ်ဆၢန့ၣ်န့ၣ် လၢယိၤကီၢ်ပူၤန့ၣ်န့ၣ် အဝဲန့ၣ် မ့တမ့ၢ်ဘၣ်လၢပယီၤသုးတဖုအံၤန့ၣ် ဟဲနုာ်လီၤဟံး ဟဲနုာ်လီၤဖီၣ် ဟဲနုာ်လီၤမၤဆူၣ်မၤကၠီၤ ဟဲနုာ်လီၤဒွဲၣ်အူ ခးလီၤကျိဖးဒိၣ်လၢလံာ်က့ၢ်ကီးပူၤဘၣ်န့ၣ် တမ့ၢ်လၢပပှၤကလုာ်ဘၣ်သ့ၣ် ကဘၣ်ထံၣ်ကဘၣ်ဃ့ၢ်မှံဟးဖျိး ဒီးတမ့ၢ်လၢတၢ်ဒုးတၢ်ယၤသ့ၣ်တဖၣ်ကကဲထီၣ်ဘၣ်. ခီန့ၣ် ပဒုးတၢ်ပယၤတၢ်အံၤန့ၣ် လၢပကဆၢထၢၣ်လၢပပှၤကလုာ်အဂီၢ် ပကဆၢထၢၣ်လၢ အခီပညီန့ၣ် ကမျၢၢ်လၢဘၣ်တၢ်ဆီၣ်တံၢ်မၤနၢၤအဂီၢ်လီၤ. အဝဲကဘၣ်သ့ၣ်ညါဝဲ. အလံာ်ကွဲးအလံာ်အပူၤန့ၣ် တၢ်ဝဲန့ၣ်တဖျါဘၣ်. အဖီခိၣ်န့ၣ်အီၤဒ်န့ၣ် တၢ်လၢယအဲၣ်ဒိးတဲအီၤခီပညီန့ၣ်နီၤ အါတက့ၢ်ပှၤကမျၢၢ်သ့ၣ်တဖၣ် အဆိကမိၣ် အဝဲသ့ၣ်ကမုၢ်လၢ်ဝဲဒၣ်လၢ လံာ်လၢအဝဲကထုးထီၣ်ဝဲန့ၣ်န့ၣ် ကဘၣ်မ့ၢ်လံာ်လၢ ခီပညီန့ၣ် ပယီၤသုးမုၢ်ဒိၣ်သ့ၣ်တဖၣ်အံၤန့ၣ်န့ၣ် ကဘၣ်ပျၢ်ကွံာ် ပှၤလၢအဖီၣ်ဝဲဒၣ်သ့ၣ်တဖၣ်အံၤလၢအတဖိးသဲစးဝဲသ့ၣ်တဖၣ် ကဘၣ်ပျၢ်ကွံာ်ဝဲ. ဘၣ်ဆၣ်သနာ်က့န့ၣ်န့ၣ် တၢ်တဖၣ်န့ၣ် ပတထံၣ်ဘၣ်. ကဲပပာ်တီၢ်ကွံာ်ဖဲဘၣ်န့ၣ် ခံထံၣ်တထံၣ်အီၤဒ်န့ၣ် ဘၣ်ဃးဝဲဒၣ်ဒီး အဝဲ ဘၣ်ဃးဒီးပယီၤသ့ၣ်တဖၣ်အံၤန့ၣ် ခီပညီန့ၣ် ပသုးမုၢ်ဒိၣ်န့ၣ် ပ့ၤဃာ်အဝဲသ့ၣ်ကျဲလၢာ်လံ ကဟဲလီၤ. အခီပညီန့ၣ် အဝဲန့ၣ် အဝဲအ pressure န့ၣ်ကဟဲလီၤ. အဝဲတၢ်ဆီၣ်သနံးကဟဲလၢ ခီပညီန့ၣ် ပသုးမုၢ်ဒိၣ်အအိၣ်လီၤ. လၢအခီပညီန့ၣ် ကအိးဟီထီၣ်ဒၣ်က့ၤန့ၣ် အဝဲဒၣ် ပယီၤသ့ၣ်တဖၣ်အကျဲ ကၢ်သိးဝဲဒၣ် အဝဲသ့ၣ်ကဟးထီၣ်ကပၢၤဒၣ်က့ၤ. ခဲန့ၣ် ပမ့ၢ်ကွၢ်ဒၣ်က့ၤန့ၣ် ပယီၤန့ၣ် အဝဲသ့ၣ်ကဟးထီၣ်တဟးထီၣ်ဝဲတသ့လၢၤဘၣ်. ဟးထီၣ်ဒီးဟးထီၣ်န့ၣ် ဘၣ်မနုၤဃိဒီး ပသုးမုၢ်ဒိၣ်သ့ၣ်တဖၣ်န့ၣ်န့ၣ် လၢပ ခီပညီန့ၣ် DKB မ့ၢ်ဂ့ၤ ပကညီ ခီပညီန့ၣ် ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ ဒီး PDF မ့ၢ်ဂ့ၤန့ၣ် ပဖီၣ်လီၤစုန့ၣ် ဃံးဃီၣ်ဒီလီၤ. လၢအဝဲသ့ၣ်ဟးထီၣ် အဝဲသ့ၣ်ဟးထီၣ်သုတန့ၢ်တဂ့ၤအဂီၢ်န့ၣ် အဝဲသ့ၣ်ကဟဲနုာ်လီၤက့ၤအီၤဒီး ဟဲနုာ်လီၤတန့ၢ်ဘၣ်. အဃိန့ၣ် အဝဲသ့ၣ် job ပံၤလံ. ခီဖျိတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် အဝဲသ့ၣ်ဃုတၢ်ခွဲးတၢ်ယာ် ဃ့န့ၢ်တၢ်ခွဲးတၢ်ယာ် လၢ ခီပညီန့ၣ်န့ၣ် ဒူပျၢ်ယၤကီၢ်ရ့ၣ် ပှၤဘၣ်မူဘၣ်ဒါသ့ၣ်တဖၣ်အအိၣ် လၢကပျဲအဝဲသ့ၣ် လၢအကဟးထီၣ်သဘျ့အဂီၢ် တန့ၢ်ဘၣ်, တန့ၢ်ဘၣ်. ဘၣ်မနုၤအဃိလဲၣ်, တၢ်ခီပညီန့ၣ် ပဘၣ်ဟ့ၣ်ဆူၣ်တၢ်အါမးလံ, ပပှၤကလုာ်ဘၣ်ဃုမုၢ်ဟးဖျိးအါမးလံ, လၢတၢ်ဒုးတၢ်ယၤဝဲအဖီခိၣ်န့ၣ်န့ၣ်, တၢ်လၢယအဲၣ်ဒိးတဲန့ၣ် ခီပညီန့ၣ် အဝဲန့ၣ် ပဖုရွှေမော်န့ၣ် အဝဲကဟဲလီၤ, အဝဲကဟဲဆီၣ်သနံးလီၤ. အဃိန့ၣ် တၢ်လၢပသုးမုၢ်ဒိၣ်ကဘၣ်ပာ်သူၣ်ပာ်သး လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်န့ၣ်, တၢ်လၢပဖီၣ်အီၤ တၢ်လၢပမၤအီၤ တၢ်လၢပလဲၤအီၤန့ၣ် ပကစဲးပလဲၤလီၤ. အခီပညီန့ၣ် တလိၣ်လၢပကဘၣ်ကနၣ်အကလုၢ်ဘၣ်. အဝဲကဟဲဆီၣ်သနံးသုလီၤ. ဒီးအဝဲကဟဲ အခီပညီန့ၣ် ကဟံး အခီပညီန့ၣ် ကဟံးဆူၣ်န့ၢ်အစိအကမီၤ, ဒီးအဝဲကဟဲဆီၣ်သနံးသုလီၤ. အဃိန့ၣ် အဖီခိၣ်န့ၣ်န့ၣ် တလိၣ်လၢပကဘၣ်ကနၣ်အီၤဘၣ်. ပမ့ၢ်ကနၣ်အီၤန့ၣ်န့ၣ် ကၢ်သိးဝဲဒၣ် အဝဲဒၣ် နတဲမုၢ်ကီးန့ၣ်န့ၣ် ပကဘၣ်ဟ့ၣ်ဆူၣ် ခီပညီန့ၣ် တၢ်လၢ ပ ခီပညီန့ၣ် ပဂဲၤလိာ်အီၤလၢပသွံၣ်ပထံ ကၢ်သိးဝဲဒၣ်ပမၤန့ၢ် အဝဲဒၣ်ပဒုၣ်ပဒါအကျိအကွၢ်သ့ၣ်တဖၣ်န့ၣ်န့ၣ် အဝဲဟဲက့ၤဃ့လီၤက့ၤလီၤဒၣ်က့ၤပယီၤ တၢ်သ့ၣ်တဖၣ်န့ၣ်န့ၣ် အခီပညီန့ၣ် ကကဲထီၣ်သးအသီတဘျီကဒီးလီၤ. အဃိန့ၣ် တၢ်ဝဲန့ၣ်ကမၤအသး ပကဘၣ်ပလီၢ်ပသး ပကဘၣ်ကတီၤပသး ဒီးပကဘၣ်ပာ်ပသး ကွံာ်ကွံာ် ကျၢၤကျၢၤ အဝဲသ့ၣ်မ့ၢ်ဟဲဆီၣ်သနံး ပှၤလၢပကဘၣ်အိးထီၣ်န့ၢ်ဒုၣ်ဒါအကျဲသ့ၣ်တဖၣ်န့ၣ် လုံးဝ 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 ပတဘၣ်မၤဘၣ်. အခီပညီန့ၣ် ပမ့ၢ်မၤအီၤဒ်န့ၣ်န့ၣ် လီၤဂာ်ဒ်သိးဒီး ပဆီၣ်ထွဲဒုၣ်ဒါအတၢ်ဖံးတၢ်မၤလီၤ. အဃိန့ၣ်န့ၣ် တၢ်ဝဲအံၤန့ၣ် ခီပညီယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ သုးမိၢ်သံၣ်ဘိသ့ၣ်တဖၣ်လၢ တၢ်လၢသုမၤအီၤန့ၣ် ခီပညီန့ၣ် စဲးမၤအီၤခီ, အခီပညီန့ၣ် သုဆၢထၢၣ်တၢ်န့ၣ် မ့ၢ်တၢ်လၢအမ့ၢ်အတီ တၢ်ပၢၢ်ဆၢလၢအမ့ၢ်အတီလီၤ. အဃိန့ၣ်န့ၣ် တလိၣ်သးဆံးဘၣ်. ဒီး ခိၣ်နၢ်လၢအဆၢထၢၣ်လၢပယီၤအိၣ်တကပၤ ကၢ်သိးဝဲဒၣ်ပသရၣ်အူကွဲၤတဲမုၢ်ကီးန့ၣ်န့ၣ် ပယီၤသ့ၣ်တဖၣ်မ့ၢ်ဘၣ်ဒိဘၣ်ထံး, ပယီၤသ့ၣ်တဖၣ်မ့ၢ်ဘၣ်သံဘၣ်ပှၢ်န့ၣ် အကလုၢ်သီၣ်ထီၣ်လံ ပှၤသ့ၣ်တဖၣ်န့ၣ်န့ၣ် တလိၣ်လၢပကဘၣ် အကလုၢ်ဘၣ်. အခီပညီန့ၣ် လၢသုလီၢ်ခံန့ၣ်န့ၣ် ပအိၣ် အခီပညီန့ၣ်န့ၣ် လၢလၢပှဲၤပှဲၤလီၤ. ပအိၣ်အခီပညီန့ၣ် အခီပညီပဆီၣ်ထွဲသုလၢလၢပှဲၤပှဲၤလီၤ. မ့ၢ်တၢ်ဘျုးဒိၣ်မးသရၣ် နတဲပျီန့ၣ် ပနၢ်ပၢၢ်ရှဲလံ ခီပညီန့ၣ်ဒီး ပလိၣ်ဒၣ်လၢပသုးမုၢ်သံၣ်ဘိ ပသုးခိၣ်သုးနၢ်သ့ၣ်တဖၣ်လီၤ. ပဒိၣ်ပဒိၣ်မၤတၢ်မၤလီၤ. အဃိန့ၣ်ဒီး ပနၢ်ပၢၢ်ရှဲရှဲလၢရွှေမော်မၢမၢဂၤဒီး သုက့ၤအါကဒါအံၤကျိလၢပယီၤဒုး သုမ့ၢ်က့ၤအါဘျီဒုးဒီး မၤတဘၣ်လၢၤဘၣ်. ယဲ သုဘၣ်ဒိကနၣ်စ့ၢ်ကီး ယဲယဆၢမုၢ်လၢ်လၢခိၣ်နၢ်သရၣ်သမါလၢခိၣ်နၢ်လၢတီခိၣ်ရိၣ်မဲတၢ်ဒီးဒုးထံဒုးကီၢ်န့ၣ် ကဘၣ်ကနၣ်စ့ၢ်ကီး social media သ့ၣ်တဖၣ် ဘၣ်ကနၣ်စ့ၢ်ကီးတၢ်ကစီၣ် တခါဘၣ်တခါတၢ်မၤအသးဒ်လဲၣ်. ဒီးခံခါတခါတၢ်တဲ ပှၤမ့ၢ်တဲတၢ်ကစီၣ်တခါ သုဘၣ်ကွၢ် comment, comment န့ၣ် အခီပညီကမျၢၢ်ဟ့ၣ်ဂံၢ်ဘါအါကတၢၢ်ဖဲလဲၣ်တခါလဲၣ်. အဃိန့ၣ် ပဆၢမုၢ်လၢ်စ့ၢ်ကီး ခိၣ်နၢ်သ့ၣ်တဖၣ်ကနုာ်လီၤကွၢ်ဝဲဒၣ်ပှၤ comment message လၢန့ၣ် အဝဲန့ၣ်မ့ၢ်စ့ၢ်ကီးမဲာ်ထံကလၤတခါလၢပကွၢ်ဒီးပကဘၣ်ဘှီဂ့ၤပသး ကွၢ်ဒီးပကဘၣ်မၤဂ့ၤထီၣ်က့ၤလီၤ. ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဒ်န့ၣ် ဒီးအဂၤတခါလၢအဝဲပသရၣ်ဟ့ၣ်ကူၣ်ဝဲလၢအခီပညီသုးမုၢ်သံၣ်ဘိသ့ၣ်တဖၣ်န့ၣ် လၢသုးလီၢ်ခံန့ၣ်ပအိၣ်လီၤ. လၢသုးလီၢ်ခံန့ၣ်ပအိၣ်ထီဘိလီၤ. အဃိတၢ်မၤန့ၢ်လၢသုမၤန့ၢ်လၢဒုၣ်ဒါစုန့ၣ်ပတၢ်လီၤ. ဘၣ်မနုၤလဲၣ် ဒုၣ်ဒါဟဲဟံးပတၢ်ဒီးက့ၤကၠီၣ်န့ၣ် ဒုၣ်ဒါတၢ်လီၤ. အတဟ့ၣ်က့ၤပှၤနီတဘျီဘၣ်. ပဆူၣ်ထီဘိလီၤ. အဒိလၢခံကတၢၢ်ယအဲၣ်ဒိးတဲလီၤ ပကီၢ်ခိၣ်ဘၣ်အူကၠံပဆီလီၤလၢပကစၢ်ကီၢ်ပူၤန့ၣ်လံဧါ. ကီၢ်ခိၣ်ဘၣ်အူကၠံအဂီၢ်န့ၣ် ပဆီလီၤလၢပကစၢ်ကီၢ်ရ့ၣ်နွံဘ့ၣ်, သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်န့ၢ်လံဧါ. ကီၢ်ခိၣ်ဘၣ်အူကၠံအဂီၢ် ပဆီလီၤလၢရၤမတံ မၠၣ်ဝတံၣ် တိာ်ခိၣ်ထီၣ်န့ၢ်လံဧါ. ပကဘၣ်ဆိကမိၣ် မ့ၢ်တန့ၢ်ဘၣ်န့ၣ် တၢ်ဝဲန့ၣ် တၢ်ခိတၢ်ကယၤ ပှၤတဟ့ၣ်ဘၣ်နီတမံၤဘၣ်န့ၣ် ယအဲၣ်ဒိးတဲကလီၤ. အဃိသတးလၢခံကတၢၢ် တၢ်လၢယတသံကွၢ်နီၣ်ဘၣ်ဒီး တၢ်လၢနအဲၣ်ဒိးဟ့ၣ်ဂံၢ်ဘါသူၣ်စၢ်သးဘီၣ်မ့ၢ်ဂ့ၤ, တၢ်လၢနအဲၣ်ဒိးဟ့ၣ်ဂံၢ်ဘါသိၣ်ဒူ ဆၢကတီၢ်ခဲအံၤန့ၣ် သိၣ်ဒူလၢ ခီပညီပှၤတဲအီၤလၢ ခီပညီန့ၣ် အမ့ၢ်အထီၣ်ဒုးထီဒါသုးမီၤစိရိၤန့ၣ် ရွှေမော်မ့ၢ်တဲနာ်က့အီၤလၢ အအဲၣ်တၢ်ဒုးတၢ်ယၤ, အအဲၣ်ဝဲဒၣ်တၢ်ဆူးဆူးခီၣ်တကးလီၤန့ၣ် န့ၣ်တဂၤဟီန့ၣ် နအဲၣ်ဒိးဟ့ၣ်ဂံၢ်ဘါအဝဲသ့ၣ်ဒ်လဲၣ်လၢခံကတၢၢ် မ့ၢ်နီၤ. မ့ၢ်အခီပညီန့ၣ် ပအဲၣ်ဒိး လၢခံကတၢၢ်အဲၣ်ဒိးတဲဒ်အံၤလီၤ. အခီပညီ တၢ်လၢခိၣ်နၢ် လၢပကကဲထီၣ်ခိၣ်နၢ်အမ့ၢ်အတီ, ခိၣ်နၢ်လၢအခီပညီန့ၣ် ဒုးအိၣ်ထီၣ် တၢ်ဂုၤထီၣ်ပသီထီၣ် တၢ်လဲၤထီၣ်လဲၤထီန့ၣ် ကဘၣ်မ့ၢ်ခိၣ်နၢ်လၢ အကနၣ်ဝဲဒၣ်ကမျၢၢ်အကလုၢ်, ကဘၣ်မ့ၢ်ဝဲဒၣ်ခိၣ်နၢ်လၢ အဝဲပာ်ကဲကမျၢၢ်သ့ၣ်တဖၣ် အတၢ်ထံၣ်အတၢ်ပာ်သး အခီပညီန့ၣ်န့ၣ် ပမ့ၢ်ကွၢ်ဒၣ်က့ၤဃဲးဃဲးန့ၣ် ယအဲၣ်ဒိးလီၤဆီဒၣ်တၢ်ပဝဲလၢသုးက့ဃုတက့ၢ်မ့ၢ်ဂ့ၤ, ဒီးလၢဒူပျၢ်ယၤကီၢ်ရ့ၣ် ပှၤလၢအဂဲၤလိာ်ဝဲဒၣ်လၢတၢ်ပၢဆှၢဟီၣ်ကဝီၤမ့ၢ်ဂ့ၤ, ပှၤလၢအဂဲၤလိာ်ဝဲဒၣ်လၢပပှၤကလုာ်ကဒိးန့ၢ်ဘၣ်ဒၣ်က့ၤ အဝဲဒၣ်တၢ်ပၢလီၤသး တၢ်သဘျ့ လၢအပူၤဖျဲးဒီးတၢ်ဆီၣ်တံၢ်မၤနၢၤသ့ၣ်တဖၣ်မ့ၢ်ဂ့ၤ, ဒီးပကဘၣ်သ့ၣ်ညါတခါလၢ ခိၣ်နၢ်လၢပကပိာ်အခံန့ၣ် မ့ၢ်ဝဲဒၣ်ခိၣ်နၢ်ဒ်လဲၣ်. အခီပညီ မ့ၢ်ခိၣ်နၢ်လၢပကပိာ်အခံန့ၣ်န့ၣ် မ့မ့ၢ်ဘၣ်ပခိၣ်နၢ်လၢ အမၤဖဲအတၢ်ဘၣ်သး, ဒီးအမၤဖဲပှၤခံဂၤသၢဂၤလွံၢ်ဂၤယဲၢ်ဂၤအတၢ်ဘၣ်သး, ဒီးအတကနၣ်သုကလုၢ်ဘၣ်, ဒီးအခီပညီန့ၣ် တပာ်ကဲစ့ၢ်ကီးသုတၢ်ဟ့ၣ်လီၤသုသး, တပာ်ကဲစ့ၢ်ကီးသုသွံၣ်သုထံသုဖံးသုညၣ် လၢအလီၤကရဲ လၢသုပှၤကလုာ်အဂီၢ်သ့ၣ်တဖၣ်အဖီခိၣ်န့ၣ်န့ၣ် အခီပညီခိၣ်နၢ်ဒ်အံၤန့ၣ် သုကဘၣ်ပိာ်အခံအဂီၢ်န့ၣ်န့ၣ် ယဆိကမိၣ် သုကဘၣ်က့ၤသံကွၢ်လီၤက့ၤသုသး, ဒီးပမ့ၢ်ပိာ်ခိၣ်နၢ်ဒ်အံၤအခံ ခိၣ်နၢ်လၢတပာ်ကဲပှၤလၢအပိာ်အခံသ့ၣ်တဖၣ်န့ၣ်န့ၣ် အခံသ့ၣ်တဖၣ် ခိၣ်နၢ်သ့ၣ်တဖၣ်န့ၣ် အတဆှၢပှၤဆူတၢ်လဲၤထီၣ်လဲၤထီနီတမံၤဘၣ်. ဒီးအကဝီၤရံၣ် ဝီၤရံၣ် ဝီၤရံၣ် ဝီၤရံၣ်ဖဲန့ၣ်လီၤ. ဒီးလၢပပှၤကလုာ်အဂီၢ် ပတတၢ်လဲၤထီၣ်လဲၤထီဘၣ်. ဒီးလၢပနီၢ်ကစၢ်အဂီၢ်စ့ၢ်ကီး ပတတၢ်လဲၤထီၣ်လဲၤထီဘၣ်. အခီပညီန့ၣ် ခိၣ်နၢ်သ့ၣ်တဖၣ်ဒ်အံၤန့ၣ်န့ၣ် ခိၣ်နၢ်လၢအတပာ်ကဲ ကမျၢၢ်အကလုၢ်, ကမျၢၢ်အတၢ်ပာ်သး, ကမျၢၢ်အတၢ်အဲၣ်ဒိးဒ်အံၤသ့ၣ်တဖၣ်န့ၣ်န့ၣ် သုကဘၣ် အခီပညီန့ၣ် ဃၣ်ဒူၣ်ချၢကွံာ်အသးလၢအီၤ, ဒီးလဲၤတၢ်လၢကမျၢၢ်အတၢ်ဘၣ်သး, ကမျၢၢ်အတၢ်ပာ်သး, ဒီးကမျၢၢ်အတၢ်အဲၣ်ဒိးလီၤ. အခီပညီန့ၣ် သုးမုၢ်သံၣ်ဘိလၢအဟူးဂဲၤလၢလ့က့ၢ်ကီးတၢ်ဒုးတၢ်ယၤသ့ၣ်တဖၣ်အံၤန့ၣ် အခီပညီန့ၣ် သုဂဲၤဆၢထၢၣ်လၢတၢ်မ့ၢ်တၢ်တီ, သုဂဲၤဆၢထၢၣ်လၢသုပှၤကလုာ်အဂီၢ်, သုဂဲၤဆၢထၢၣ်လၢသုဟံၣ်ဖိဃီဖိအဂီၢ်, သုဂဲၤဆၢထၢၣ်လၢသုဖိသုလံၤ ခါဆူညါ သုတဘၣ်တၢ်ဆီၣ်တံၢ်မၤနၢၤအီၤအဂီၢ်, အခီပညီန့ၣ် သုပၢၢ်ဆၢတၢ် သုတၢ်ပၢၢ်ဆၢန့ၣ် မ့ၢ်တၢ်တၢ်ပၢၢ်ဆၢလၢအမ့ၢ်အတီ, သုသးစ့ၤအလီၢ်တအိၣ်ဘၣ်, ဒီးလဲၤတခီ ခိၣ်နၢ်လၢအတပာ်ကဲသုဘၣ်, ခိၣ်နၢ်လၢအတပာ်ကဲကမျၢၢ်ဘၣ်, ဒီးခိၣ်နၢ်လၢအမၤဖဲဒုၣ်ဒါအတၢ်ဘၣ်သးသ့ၣ်တဖၣ်န့ၣ်န့ၣ် တလိၣ်လၢသုကဘၣ်ကနၣ်အီၤဘၣ်. ဘၣ်မနုၤဃိလဲၣ် ပှၤသ့ၣ်တဖၣ်န့ၣ် အါတက့ၢ်န့ၣ်န့ၣ် ဟီၣ်ခိၣ်ဒီတဘ့ၣ် ကညီလၢအိၣ်လၢဟီၣ်ခိၣ်ဒီတဘ့ၣ်ယါန့ၣ်န့ၣ် ထီဒါဝဲသ့ၣ် အခီပညီန့ၣ် သုဘၣ်ယိၣ်အလီၢ်တအိၣ်ဘၣ်. အခီပညီန့ၣ် သုဆၢထၢၣ်ဂၢၢ်ဂၢၢ်ကျၢၤကျၢၤ, ဒီးယအဲၣ်ဒိးဟ့ၣ်ပလီၢ်စ့ၢ်ကီးသုလၢ သုတၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤ, သုတၢ်ကတိၤမ့ၢ်ဂ့ၤ, ဒီးသုတၢ်ရဲၣ်တၢ်ကျဲၤတခါတခါမ့ၢ်ဂ့ၤန့ၣ် သုကမၤအီၤလၢတၢ်ဘံၣ်တၢ်ဘၢ, ဘၣ်မနုၤဃိလဲၣ်န့ၣ် ဒုၣ်ဒါန့ၣ် အတမံခ့နီတဘျီဘၣ်. ဒုၣ်ဒါန့ၣ်န့ၣ် အခီပညီန့ၣ် လၢပပှၤ အခီပညီန့ၣ် ပနၢ်ဘှါန့ၣ် ဘျၢၣ်ဒၣ်န့ၣ် အနုာ်ယီၤ, အခီပညီန့ၣ် လၢပကျါန့ၣ်န့ၣ် ဒုၣ်ဒါအပှၤအိၣ်, အခီပညီထီဘိန့ၣ် ပကဘၣ်ပလီၢ်ပသးလၢပတၢ်ဖံးတၢ်မၤအပူၤ, အခီပညီန့ၣ်န့ၣ် လဲၤတခီ မၤတခီ, ဒီးမုၢ်တနံၤန့ၣ်န့ၣ် ကညီဖိသ့ၣ်တဖၣ်န့ၣ်န့ၣ် ကဆီၣ်ထွဲသု, ဒီးသုးက့ဃုမ့ၢ်ဂ့ၤ, ဒူပျၤယၤမ့ၢ်ဂ့ၤ, သုးက့ဒီတဘ့ၣ်မ့ၢ်ဂ့ၤ, ကီၢ်သူလ့ၤဒီတဘ့ၣ်မ့ၢ်ဂ့ၤဂ့ၤန့ၣ် ဆီၣ်ထွဲသု, ဒီးဆၢထၢၣ်လၢသုဂီၢ်နီၢ်နီၢ်လီၤ. အခီပညီန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ယသုးမုၢ်သံၣ်ဘိ လၢအိၣ်လၢသုးက့ဃု လၢအနုာ်လီၤလၢတၢ်ဒုးတၢ်ယၤအပူၤ လၢဆၢကတီၢ်လၢယကတိၤတၢ်ခဲကနံၣ်အံၤသ့ၣ်တဖၣ်အဂီၢ် အခီပညီန့ၣ်လၢလၢပှဲၤပှဲၤလီၤ. တဘၣ်သးစံးတဂ့ၤ. တၢ်ဘျုးတၢ်ဘျုးတၢ်ဖှိၣ်လီၤနီၤ. အဝဲန့ၣ်ပပုၢ်ဒ့သရၣ်လၢမ့ၢ်ဝဲဒၣ်ကွဲၤကဘီကီၢ်စိအတၢ်ဟ့ၣ်ကူၣ်ဟ့ၣ်ဖးအတၢ်ထံၣ်တဂၤ မ့ၢ်သးစၢ်ခိၣ်နၢ်တဂၤအဃိန့ၣ် ပဆၢဂ့ၤဆၢဝါနၤ ပသးခုဒိၣ်မးလၢနပာ်ဖျါတၢ်ထံၣ်ဒီး ပကနၣ် ယကနၣ်ထံဂီၤန့ၣ် အဘၣ်ကီထံလီၤ. အဃိန့ၣ် ပဆၢမုၢ်လၢ်စ့ၢ်ကီး ခါဆူညါန့ၣ်ကနုာ်လီၤ ပာ်ဖှိၣ်တဲသကိးတၢ်ဒီးပှၤ ဒီးဖိလံၤလၢကီၢ်ချၢကီၢ်ပူၤသ့ၣ်တဖၣ် ကနၢ်ပၢၢ်အါထီၣ်ထံရူၢ်ကီၢ်သဲးအဂီၢ်န့ၣ် ပလိၣ်ဘၣ်နၤစ့ၢ်ကီး ဒီးတၢ်ဂၤတမံၤန့ၣ် ယအဲၣ်ဒိးတဲဝဲဒၣ်လၢ ပသုးမုၢ်သံၣ်ဘိလၢသုးက့ဃုန့ၣ် အါတက့ၢ်ပှၤတဲ သုးက့ဃုအခးပယီၤတဘူၣ်ဘၣ်တခါဘၣ်တခါဘၣ်န့ၣ် ခီဖျိန့ၣ် တၢ်မၤတံာ်တာ်တၢ်မ့ၢ်ဒၣ်ဆွ့ၣ်မီလီၤ. အခဲအံၤန့ၣ် ပဘၣ်ကွၢ်ဒီးပသုးက့ဃုသုးမုၢ်သံၣ်ဘိ KND ခဲလၢာ်န့ၣ် ကနၣ်လၢၤဘၣ် ဆွ့ၣ်မီကလုၢ် တလိၣ်ကနၣ်လၢၤဘၣ် အတကနၣ်လၢၤဘၣ်အဃိန့ၣ်န့ၣ် တၢ်ကဲထီၣ်သးကလီၤ. အဃိန့ၣ် ပသုးမုၢ်သံၣ်ဘိလၢအမၤတၢ်သ့ၣ်တဖၣ်န့ၣ် ပဆၢမုၢ်လၢ်လၢ ပတဲလဲၣ် ပတံၤဖိသကိးလၢကီၢ်ချၢကီၢ်ပူၤ ပကရဲၣ်ကျဲၤန့ၢ်က့ၤစ့ၢ်ကီး ပတဲလဲၣ်ကသူဖိတကပၤဧါ တၢ်မနုၤတပၤဧါ တၢ်လၢအလိၣ်တကဲတမှဲ လၢပခိၣ်ပနၢ်ပဖီၣ်လီၤစုတုၤသ့ၣ်တဖၣ် အဂီၢ်န့ၣ် အဝဲန့ၣ် လၢယမၤဃာ်ယ Facebook fundraising တဘ့ၣ် ယတိာ်ပာ်ဟီဒီး ယတိာ်ပာ်လၢမုၣ်ကမဲဖိဃဲ လၢယမ့ၢ်ဖျိးလီၤလၢကီၢ်သူလ့ၤပူၤန့ၣ် အဝဲန့ၣ်န့ၣ် တၢ်ကျါန့ၣ် ယကဟ့ၣ်ဘၣ်န့ၣ် ယဆိကမိၣ်လၢတံၤဖိသကိးဖိလၢမ့ၢ်အဲၣ်ဒိး donation ဝဲဒၣ်လၢအခီပညီ ဆှၢလၢက့န့ၣ်တံာ်တာ် ဒီးဆှၢဒီးက့ဒီး အဝဲကဲတၢ်ကီတၢ်ခဲန့ၣ် သုနုာ်လီၤ donation လၢ Facebook န့ၣ် ပူၤသ့စ့ၢ်ကီးလီၤ. မ်တမံၤလၢကိးကယဲၢ်လၢ phone တၢ်ဝဲအံၤန့ၣ် ယဟ့ၣ်တၢ်ဝဲအံၤန့ၣ်မ့ၢ်ဝဲဒၣ်လၢယသိၣ်ဒူအဂီၢ်လီၤ. တၢ်ဝဲအံၤမ့ၢ်ဝဲဒၣ်လၢပှၤဒုးအံၤဝါဃံမးကလၢသုးက့ဃုလ့က့ၢ်ကီၢ်န့ၣ် အဂီၢ်လီၤ. ယဲပှၤဒုးအံၤဝါဃံလ့က့ၢ်ကီၢ်န့ၣ် အသံထီၣ်ပူၤ ယကွၢ်ယသးခုရၣ်ဘၣ်ယၤမုာ်ကတၢၢ် ပယီၤမ့ၢ်သံန့ၣ် အဘၣ်ယၤမုာ်ကတၢၢ်လီၤ. အဖိအမါဘ့ၣ်ဟီၣ်ဒ့ဒိၣ်န့ၣ် ဒ့သးခုလီၤ. အဃိန့ၣ်န့ၣ် ခဲအံၤယကပျးယတံၤဖိသကိးဖိလၢသုမ့ၢ်အဲၣ်ဒိး donation fundraising တဘ့ၣ်အပူၤန့ၣ် ယကပျးသုသုကွၢ်ခိၣ်တီကအံၤ အဝဲ အဝဲသုကထံၣ်ဘၣ်လီၤ. ယဆိကမိၣ်သုကထံၣ် သုမ့ၢ်နုာ်လီၤလၢယ Facebook န့ၣ် သုကထံၣ်ဝဲဒၣ်ယဂီၤကအံၤ ဘျီန့ၣ် ယကွဲးလီၤ Please help our people kids for future နီၤ. အဝဲန့ၣ် ပတံၤသကိးလၢအဆီၣ်ထွဲတ့ၢ်လံဝဲလၢ ပှၤလၢအဘၣ်ကီဘၣ်ခဲ လၢပတဲပဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ် ဆီၣ်ထွဲက့ၤတမၢဒီး 80 အဘၣ်လံ. ဒီးပှၤလၢအဆီၣ်ထွဲဒၣ်သ့ၣ်တဖၣ်န့ၣ် မံၤဖံးခဲလၢာ်လီၤ. သုကထံၣ်လီၤ ဖဲန့ၣ် အဝဲန့ၣ် အဝဲန့ၣ် အမံၤအိၣ်ဖဲအံၤ ပတဖးဖျါဒံးဘၣ် ဒီးအမံၤတဂၤတဂၤတဂၤန့ၣ် အိၣ်ဖဲခဲလၢာ်ခဲဆ့လီၤ. ပှၤလၢအမၤစၢၤတၢ်န့ၣ် ယဆီၣ်လီၤကဒါအံၤန့ၣ် လၢ love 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 ယကိးဂၤဒဲးလီၤ. အဃိန့ၣ်န့ၣ် ပဘၣ်ဟ့ၣ် love လီၤ. သုတၢ်အဲၣ်တၢ်ကွံန့ၣ် ပပာ်လုၢ်ပာ်ပှ့ၤအီၤလီၤ. အဃိန့ၣ် ပတံၤဖိသကိးဖိလၢဟီၣ်ခိၣ်ချၢဒီဖျၢၣ် သုမ့ၢ်သးအိၣ်သုသိၣ်ဒူလၢ အဒုးအံၤဖးကၢ်နၢ်ဝါဃံလၢဆွ့ၣ်မီအပှၤကျါန့ၣ်န့ၣ် သုဆီၣ်လီၤဘၣ် donation လၢ page တဘ့ၣ်အံၤသ့ဝဲလီၤ. သုဆီၣ်လီၤ donation ဖဲဘျီဒီး သုပၢနုာ်လီၤ. ယဘၣ်တဆံနမီၢ်တမံၤလၢ သုကဒုးသ့ၣ်ညါက့ၤယၤ ခီပညီယဘၣ်ခွဲးဆၢခံခါ အခွဲးတၢအဆၢအန့ၣ်တခါန့ၣ် ကမ့ၢ်ဝဲဒၣ်လၢပဖိမုၣ်ဖိခွါလၢအဆၢထၢၣ်ဒီးအီၣ်မ့ၤကျါသုကထံၣ်ဘၣ်လၢအဂီၢ်, ဒီးအန့ၣ်တခါဒ်ဒီးလၢပသိၣ်ဒူတၢ်လၢသိၣ်ဒူ နကမၤ fundraising နကမၤ Facebook fundraising တမ့ၢ်တၢ်ညီဘၣ်. နမၤဒီးမၤတဘူၣ်ယံၤဘၣ်. အဃိန့ၣ်ဒီး လၢတၢ်နၢ်ပၢၢ်ဖီခိၣ်သုဖၢနုာ်ဖဲသ့, မ်ဒုးသ့ၣ်ညါက့ၤယၤ, တၢ်ဝဲမ့ၢ်ဝဲဒၣ်ပသိၣ်ဒူအဂီၢ်လီၤန့ၣ်, အဝဲန့ၣ်ယအဲၣ်ဒိးဒုးသ့ၣ်ညါတဘျီဃီနီၤ, သုနုာ်လီၤလၢယ Facebook အဝဲန့ၣ် ပူၤသ့တဘျီဃီလီၤ. ယဆိကမိၣ်ယ Facebook သုကသ့ၣ်ညါလီၤ. သုကထံၣ်ဘၣ် Facebook အဂီၢ်ကါအံၤ, သုကထံၣ်စီၤအဲၣ်ကညီဖဲအံၤ, ဒီးသုကလီၤလၢတၢ်ဖျး, သုကထံၣ်ဝဲတၢ်တဘ့ၣ်ဖဲန့ၣ် သုချံးလီၤဒီး donation တကိး ကမၤတကိးနီၤ, လၢပသိၣ်ဒူအဂီၢ်. အဃိန့ၣ် တၢ်ဘျုးဒိၣ်မးနီၤ သရၣ် နဟ့ၣ်တၢ်ဆၢကတီၢ်ဒီး နဟ့ၣ်လီၤတၢ်ဆၢကတီၢ် ဒီးနဒုးသ့ၣ်ညါပှၤတၢ်အိၣ်သးလၢဆွ့ၣ်မီအတၢ်ဖံးတၢ်မၤမ့ၢ်ဂ့ၤ ပသိၣ်ဒူလၢအမၤတၢ်သ့ၣ်တဖၣ် ပဟ့ၣ်ဂံၢ်ဘါအီၤမ့ၢ်ဂ့ၤ နဟ့ၣ်ဂံၢ်ဘါတၢ်ခဲလၢာ်ခဲဆ့ နကဲဘျုးဒိၣ်မး. အဃိန့ၣ် ပဆၢဂ့ၤဆၢဝါနၤ, ယွၤဆိၣ်ဂ့ၤနၤ မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီကဲ ကၠိၣ်နၤတၢ်သူၣ်ခုသးခု, တၢ်အီၣ်ကုၢ်အီပှဲၤ ဒီးခါဆူညါ စးယါမ့ၢ်ဂ့ၤ တၢ်ဆၢကတီၢ်မ့ၢ်ဂ့ၤဒီး ပဆၢမုၢ်လၢ်ပကကွဲမုာ်ဒံးနၤသီတဘျီနီၤ. တၢ်ဘျုးနီၤသရၣ်နီၤ. မ့ၢ်တၢ်ဘျုးလၢနကွဲမုာ်ယၤနီၤ, တၢ်ဘျုး. ဘျုး.